ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ လၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ်, အိၣ်ဒီးအတၢ်သဘျ့ အိၣ်ဒီးအတၢ်ခွဲးတၢ်ယာ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ဒ်ယတဲတ့ၢ်အသိး, အဝဲန့ၣ် ယအၢၣ်လီၤသးဒီးပှၤဒိကနၣ်တၢ်ဖိ ကမျၢၢ်ပှၤဒိကနၣ်တၢ်ဖိလၢ ယကဟဲတဲဝဲဒၣ်ဘၣ်ဃးဒီးပှၤလၢအိၣ်ခိး ဒိဝဲဒၣ်ခိၣ်ဂီၤလၢအမ့ၢ်ဝဲဒၣ် KNU မ့ၢ်ဒိန့ၢ်ပှၤခိၣ်ဂီၤမး ပကဒိလီၤသ့ၣ်တဖၣ်န့ၣ်ဒီး တကတီၢ်ညါအံၤန့ၣ် ယကဟဲ တဲဒုးနၢ်ဟူဘၣ်ဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိလၢ KNU န့ၣ် ကဒိန့ၢ်ထံဖိကီၢ်ဖိအခိၣ်ဂီၤဧါ, မ့တမ့ၢ်ဘၣ်ခီန့ၣ် တဒိဘၣ်ခီဧါန့ၣ်ဒီး ပကအိးခိးဒိကနၣ်ဘၣ်သကိး, ဒီးတချုးလၢ ယလဲၤလၢယတဲဘၣ်ဃးဒီးတၢ်ဂ့ၢ်တၢ်ကျိၤအံၤဒံးဘၣ်ဒီး ဒ်ယတဲတ့ၢ်အသိး, ဒ်ကမျၢၢ်ဃ့ထီၣ်ယၤလၢတဘျီလၢ်လၢ်ဖဲယမ့ၢ်တဲလီၤတၢ်န့ၣ်, ယဘၣ်တဲဒုးသ့ၣ်နီၣ်ထီၣ်က့ၤဘၣ်ဃးဒီး တၢ်အိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤ လၢ KTLA ကီၢ်သူလ့ၤသုးမုၢ်ဒိၣ်အဂီၢ်, ဒီးအဂၤတခါခီန့ၣ် တၢ်မၤစၢၤလၢယအိးထီၣ်န့ၢ်ဝဲဒၣ် သုးခိၣ်နၢၤဒါ မ့ၢ်ဝဲယပာ်ဖျါထီၣ်ဘၣ်ဃးဒီးဃ့ဒီးစါကွၢ်ယၤ ကီၢ်စဲၣ်တဘ့ၣ် တၢ်စုဖီၣ်ခီၣ်ဖီၣ်တခါန့ၣ်, အဝဲန့ၣ်တၢ်အိၣ်သးကမၤသးဒ်လဲၣ်, လၢတၢ်န့ၣ်အဃိဒီး ယကဟဲ တဲသ့ၣ်နီၣ်ထီၣ်က့ၤ ဘၣ်ဃးဒီးတၢ်ဂ့ၢ်တၢ်ကျိၤအံၤမ့ၢ်ဝံၤဒီး ယကလဲၤလၢပှၤလၢအိၣ်ခိးဒိဝဲဒၣ်ခိၣ်ဂီၤလၢ KNU ကဒိန့ၢ်အဝဲသ့ၣ်ခိၣ်ဂီၤသ့ၣ်တဖၣ် အတၢ်ပာ်ဖျါ အတၢ်ဂ့ၢ်တၢ်ကျိၤ, ဒီးတချုးလၢယလဲၤလၢတၢ်ကစီၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ, ပှၤလၢလီၢ်ကီ လၢကညီအိၣ်ဒီးအထံအကီၢ်, အိၣ်ဒီးတၢ်သဘျ့ အိၣ်ဒီးတၢ်ခွဲးတၢ်ယာ်လၢအဲၣ်ဘၣ်အပှၤကလုာ်သ့ၣ်တဖၣ်, ယသးအိၣ်ကွဲမုာ်ဘၣ်အဝဲသ့ၣ်လၢကီၢ်သူလ့ၤသုးမုၢ်ဒိၣ်တၢ်ကစီၣ်သန့ အ YouTube channel အံၤန့ၣ်လီၤ. ဒီးတကတီၢ်ညါအံၤခီန့ၣ်န့ၣ် ယသးအိၣ်ဒုးသ့ၣ်နီၣ်ထီၣ်က့ၤဝဲဒၣ်ဘၣ်ဃးဒီး ကီၢ်သူလ့ၤထံဖိကီၢ်ဖိ, ကီၢ်သူလ့ၤသူၣ်ဘီၣ်သးစၢ်, ကီၢ်သူလ့ၤ youth, ကီၢ်သူလ့ၤပိာ်မုၣ်ကရၢ, ဒီးကီၢ်သူလ့ၤမိၢ်ပၢ်ကရၢ, ဒီးကီၢ်သူလ့ၤကမျၢၢ် ပှၤလၢအဆီၣ်ထွဲတၢ်သ့ၣ်တဖၣ်ခဲလၢာ်လၢ အိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤ ခဲခဲအံၤန့ၣ် ပကသူအါထီၣ်ဝဲဒၣ်သုးမုၢ်သံၣ်ဘိ, ပကထၢဖှိၣ်ဝးဖှိၣ်ဝဲဒၣ် ထံဖိကီၢ်ဖိကမျၢၢ်အနီၣ်ဂံၢ်နီၣ်ဒွးလၢဘၣ်ဃးဒီး တၢ်ဒိန့ၢ်ဝဲဒၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤအ ID card န့ၣ်လီၤ. ဒီးခဲခဲအံၤခီန့ၣ် စးထီၣ်လၢယအိးထီၣ်န့ၢ်ဝဲဒၣ်တၢ်မၤစၢၤလၢ သုးခိၣ်နၢၤဒါမ့ၢ်ယပာ်ဖျါထီၣ်ဝဲဒၣ်ကီၢ်စဲၣ်တဘ့ၣ်ဒီးတၢ်စုဖီၣ်ခီၣ်ဖီၣ်တခါန့ၣ်ဒီး ခဲခဲအံၤန့ၣ် ပှၤဟဲဆဲးကျိးဆဲးကျိးယၤအိၣ်လံ. အဃိန့ၣ်ဒီး ယအဲၣ်ဒိးဒုးသ့ၣ်ညါက့ၤအဝဲသ့ၣ်ဒ်အံၤ, အဝဲန့ၣ်န့ၣ် ဂဲၤဆၢထၢၣ်တီခိၣ်ရိၣ်မဲလၢ အဝဲန့ၣ်ကီၢ်စဲၣ်တဘ့ၣ်တၢ်စုဖီၣ်ခီၣ်ဖီၣ်တခါမ့ၢ်တန့ၢ်ဘၣ်နာ်က့န့ၣ်န့ၣ် လၢနီၢ်ကစၢ်တဂၤတၢ်သးအိၣ် မ့တမ့ၢ်နီၢ်ကစၢ်ခံဂၤသၢဂၤတၢ်သးအိၣ်လၢ အဝဲန့ၣ်တပီၢ်သ့ ခံပီၢ်သ့ သၢပီၢ်သ့ လွံၢ်ပီၢ်သ့ ယဲၢ်ပီၢ်သ့ ကကန့ၣ်န့ၣ်သ့လီၤ. ဘၣ်မနုၤလဲၣ်န့ၣ်န့ၣ် ပှၤတနီၤနီၤ အဝဲန့ၣ်ပှၤ ဒ်သိးဒီးပှၤဃုအီၣ်ဒံးဃုအီၣ်ညၣ်အဖှဲးအကရူၢ်သ့ၣ်တဖၣ်နာ်က့ မၤသးမ့ၢ်ဃုအီၣ်ဒံးဃုအီၣ်ညၣ်န့ၣ် ခိၣ်နူာ်ပူၤအိၣ်ထဲ KTLA အိၣ်ထဲ အဝဲန့ၣ် သုးခိၣ်မတၤလဲၣ် သုးခိၣ်မတၤလဲၣ်လီၤ. ဒီးပှၤတနီၤနီၤလၢပှၤလၢအဝဲန့ၣ်ဃုအီၣ်ဆဲးအီၣ်ခးအီၣ်မိဆိသ့ၣ်အဖှဲးနာ်က့န့ၣ် မၤသးမ့ၢ်ပှၤတနီၤနီၤ ဟးဃုဆဲးအီၣ်ခးဒီး ကိးလီၤအသးထဲ အဝဲန့ၣ်ကီၢ်သူလ့ၤသုးမုၢ်ဒိၣ် commando ဃီ ကန့ၣ်လီၤ. အခိၣ်နူာ်ပူၤအတၢ်ဆိကမိၣ်ပူၤန့ၣ် အိၣ်ထဲ KTLA ကီၢ်သူလ့ၤသုးမုၢ်ဒိၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤတဒူၣ်ဂ့ၤတဒူၣ်ဂ့ၤဒီး ပှၤလၢအမၤတၢ်လၢ company ပူၤမ့ၢ်ဂ့ၤ မၤတၢ်လၢတၢ်ချၢမ့ၢ်ဂ့ၤ မၤတၢ်လၢအဝဲန့ၣ်တကျိၤဂ့ၤတကျိၤဂ့ၤ အဝဲန့ၣ်မ့ၢ်သးအိၣ်ဆီၣ်ထွဲမၤစၢၤဝဲဒၣ် သုးခိၣ်နၢၤဒါအတၢ် အဝဲန့ၣ်ဃ့ထီၣ် လၢမုၢ်ဝဲဒၣ်ယပာ်ဖျါထီၣ်န့ၣ်လၢကီၢ်စဲၣ်တဘ့ၣ်ဒီးတၢ်စုဖီၣ်ခီၣ်ဖီၣ်တခါအံၤန့ၣ်န့ၣ် ပှၤလၢသူၣ်အိၣ်သးအိၣ်န့ၣ်ဒီး ဆီၣ်ထွဲလၢနီၢ်တဂၤတၢ်သးအိၣ်ဆီၣ်ထွဲသ့ ခံဂၤသၢဂၤတၢ်ပာ်ဖှိၣ်ထီၣ်သးတၢ်ဆီၣ်ထွဲသ့ မ့တမ့ၢ်ဘၣ်ဃီပှၤဃုအီၣ်ညၣ်အဖှဲး အကရူၢ် အဝဲန့ၣ် ပာ်ဖှိၣ်ထီၣ်သးဆီၣ်ထွဲသ့ ပှၤဃုဆဲးအီၣ်ခးအီၣ်အကရူၢ် ပာ်ဖှိၣ်ထီၣ်သးဆီၣ်ထွဲသ့ မ့တမ့ၢ်ဘၣ်ဃီဒီးလၢအဝဲန့ၣ် တၢ်အိၣ်ဖှိၣ်တနီၤနီၤ တၢ်အိၣ်ဖှိၣ်ဖိအကျါနာ်က့ ပှၤလၢသူၣ်အိၣ်သးအိၣ်န့ၣ်ဆီၣ်ထွဲသ့ ဝံၤဒီးယကဟ့ၣ်လီၤသုဒီးအဝဲန့ၣ် KTLA အ bank လၢအခီပညီဃီန့ၣ် ယမ့ၢ်ဆှၢလီၤဒီး ယမ့ၢ်ပာ်ဖျါထီၣ်လၢတၢ်ဂီၤမူပူၤဒီး သုကဆှၢလီၤတဘျီဃီလၢအဝဲန့ၣ်လၢ KTLA အ bank ပူၤန့ၣ် ဒီးယကဒုးသ့ၣ်ညါတၢ်က့ၤသုးခိၣ်နၢၤဒါဒီး လဲၤလီၤတုၤဆံးအါဆံးအါဒီး အခီပညီကွၢ်ဖဲသုးခိၣ်နၢၤဒါကကွၢ်ကျဲၤက့ၤန့ၣ် ဒီး ဝံၤအလီၢ်ခံခီဒီး ယကမၢဝဲဒၣ်သုးခိၣ်နၢၤဒါ အဝဲန့ၣ် ကယဲၢ်မ့ၢ်ပှၤလၢအဆီၣ်ထွဲတၢ်သ့ၣ်တဖၣ်ခဲလၢာ် လၢဘၣ်ဃးဒီးတၢ်ဒိးစၢၤမၤစၢၤအီၤဒီးတဘျီဝဲအံၤမ့ၢ်ဂ့ၤ, လၢတၢ်ဒိးစၢၤမၤစၢၤလၢအပူၤကွံာ်မ့ၢ်ဂ့ၤဒီးလၢခါလၢကဟဲမ့ၢ်ဂ့ၤန့ၣ် ယကမၢ အဝဲန့ၣ်သုးခိၣ်နၢၤဒါကတိၤစံးဘျုးက့ၤတၢ်တဘျီဃီ, ဒီးတၢ်လၢယအဲၣ်ဒိးမၤလီၤထွဲအဂၤတဘျီခီန့ၣ်ဒီး သုမ့ၢ်နၢ်ဟူနာ်က့ၤတၢ်ပကတဲလဲၣ် တၢ် အဝဲန့ၣ် ပဲာ်အၢပဲာ်သီတၢ် အဝဲန့ၣ် သီၣ်ဝံသဲကလၤလၢဒ်အံၤဒ်နုၤမနုၤမတၤ သုးခိၣ်နၢၤဒါ မၤမနုၤမၤပတၤ တၢ်တခါဝဲန့ၣ်န့ၣ် အဝဲန့ၣ်ဒၢလၢသုးခိၣ်နီၢ်ပူၤတဂ့ၤ, တၢ်လၢသုဘၣ်ဒၢလၢသုးခိၣ်နီၢ်ပူၤန့ၣ်လၢ အဝဲန့ၣ် ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်န့ၣ် ဘၣ်မၤကီၢ်သူလ့ၤသုးမုၢ်ဒိၣ်အတၢ်မၤ, အဝဲန့ၣ်ပသု အဝဲန့ၣ်ဒ်ယတဲတ့ၢ်အသိးလီၤ ပသုတလီၤဂာ်ဒီးပဒဲတဂ့ၤ, ပဒဲခီဖျိလၢတမၤတၢ်မၤဘၣ်အဃိန့ၣ်ဒီး ခီဖျိလၢမၤ တၢ်ပာ်ဆဲးတၢ်ကွၢ်တလီၤ တၢ်တပာ်လံာ်ပာ်ကဲတၢ်ဘၣ်အတၢ်မၤအဃိန့ၣ်ဒီး အဝဲဒၣ်မၤ ချ့ဃ့ၢ်မ့ၢ်ကဘၢမ့ၢ်ကရုၢ်ဘၣ်ဆၣ်ဒီး အဝဲဃ့ၢ်ပြၢအီၤချ့မးတနုၤဘၣ် ခီဖျိလၢချ့န့ၣ်မ့ၢ် ကဘၢမ့ၢ်ကယီ နာ်က့ဒီးခီဖျိလၢ ပာ်ကဲအတၢ်ဖံးတၢ်မၤဒီး အဝဲန့ၣ် တပာ်ဆဲးတၢ်ဘၣ် တကွၢ်တလီၤတၢ်ဘၣ် ဂုာ်ကျဲးစၢးဝဲအဃိဒီး အဝဲန့ၣ်မၤနၢၤတၢ်သ့ လၢတၢ်န့ၣ်အဃိဒီး ခဲခဲအံၤန့ၣ် ဘၣ်ဃးဒီးယအိးထီၣ်န့ၢ်ဝဲဒၣ်တၢ်ဒိးစၢၤမၤစၢၤ လၢသုးခိၣ်နၢၤဒါမၢယပာ်ဖျါထီၣ်စၢ်ကွၢ်န့ၣ် ပှၤဟဲဆဲးကျၢဆဲးကျိးယၤအိၣ်လံ ဒီးတုၤလၢ အဝဲန့ၣ်ပှၤဟဲဆဲးကျၢဆဲးကျိးယၤအိၣ်ဒ်အံၤန့ၣ် ယနာ်လၢအဝဲန့ၣ် ကပိာ်ထွဲဒီးအခံကွ့ၢ်ကွ့ၢ်လီၤ ယဆိကမိၣ်ဒ်န့ၣ် အဝဲန့ၣ်န့ၣ် ပှၤတနီၤနီၤဃီဒီး ကီၢ်လီၤအမံၤတဘူၣ်ဘၣ် ကီၢ်လီၤအမံၤမ့ၢ်တဘူၣ်ဘၣ် နာ်က့ဘၣ်နီတမံၤဘၣ် အဒိန့ၣ်မ့ၢ်အိၣ်လၢ New York ဒီး ဖါတံၣ် New York ဒီးဝဲလီၤန့ၣ် ဖါတံၣ် New York ဖါတံၣ်မတၤလဲၣ် ဖါတံၣ် Florida န့ၣ် ဖါတံၣ် Minnesota ဖါတံၣ် Indiana န့ၣ် ပကကွဲးလီၤန့ၣ်ဘၣ်ကိၢ်ဘၣ် ဝံၤဒီးယကမၢဝဲဒၣ်သုးခိၣ်ကျၢၢ်နၢၤဒါကတိၤစံးဘျုးက့ၤပှၤလၢအဆီၣ်ထွဲတၢ်သ့ၣ်တဖၣ်န့ၣ်လီၤ. ဒီးခဲခဲအံၤခီန့ၣ်န့ၣ် ဒ်ယအိၣ်ကတဲာ်ကတီၤသးလၢယကတဲဝဲဒၣ်ဘၣ်ဃးဒီးပှၤတနီၤနီၤန့ၣ် တဲဝဲဒၣ် KNU န့ၣ် မ့ၢ်ဒိးန့ၢ်ပှၤခိၣ်ဂီၤမးဒီး အဝဲန့ၣ် ပကဒိးလီၤ တဲဝဲန့ၣ်ဒီး အခီပညီဃီန့ၣ် အတၢ်နာ်န့ၢ်ဝဲဒၣ် KNU လၢ အဝဲန့ၣ် ကဂဲၤလိာ်တၢ်လၢအပှၤကလုာ်အဂီၢ် မၤတၢ်လၢအပှၤကလုာ်အဂီၢ်ဒီး ကမၤန့ၢ်က့ၤထံကီၢ်န့ၣ် အဝဲအတၢ်မုၢ်လၢ်ကွၢ်စိအိၣ်ဒံး နာ်က့ဃီဒီး တၢ်မုၢ်လၢ်အိၣ်ဧါ တအိၣ်ဧါ KNU န့ၣ် ကဒိးန့ၢ်ပှၤခိၣ်ဂီၤဧါ တဒိးဘၣ်ခီဧါန့ၣ် အဝဲန့ၣ်ပကလဲၤ ယနီၢ်ကစၢ်ဒၣ်ယဲ ယကလဲၤ အဝဲန့ၣ် ပဲာ်ထံနီၤဖးဖျါထီၣ်တၢ်အိၣ်သး ပဝဲယနၢ်ပၢၢ်အီၤဒီး ပဝဲဒၣ်လၢအခီပညီ ယသ့ၣ်ညါအီၤတနီၤန့ၣ် ယကပာ်ဖျါထီၣ် တၢ်မုၢ်လၢ်အိၣ်ဧါ တအိၣ်ဧါလၢ KNU န့ၣ် ကဒိးန့ၢ်ပှၤခိၣ်ဂီၤဧါန့ၣ် တၢ်တၢတခါလၢယကပာ်ဖျါထီၣ်န့ၣ် တၢန့ၣ် KNU န့ၣ် မၤဝဲဒၣ်တၢ်ပတုာ်တၢ်ခး အခီပညီဃီန့ၣ် ပတခးလိာ်သးလၢၤဘၣ် ပတတုၤလိာ်သးလၢၤဘၣ် ပကမၤသကိးဝဲဒၣ်တၢ်မုာ်တၢ်ခုၣ်တၢ်ဃူတၢ်ဖိးလီၤ. အန့ၣ်ဆဲးလီၤဝဲဒၣ် sign လီၤဝဲဒၣ်မ့ၢ်ဝံၤလံ sign လီၤဝဲဒၣ်မ့ၢ်ဝံၤလံ. ဘၣ်မနုၤဃိလဲၣ်န့ၣ် ပဒုၣ်ပဒါန့ၣ် ဒ်ယတဲတ့ၢ်အသိးလီၤ တသူဝဲတၢ်ကတိၤလၢ ဟဲက့ၤပာ်လီၤတၢ်စုကဝဲၤလၢပအိၣ် ဒီးခီပညီဃီန့ၣ် မၤသကိးက့ၤတၢ်ဒီးပှၤ ဒီးကဲထီၣ်က့ၤတၢ်တမံၤဃီ အခီပညီဃီန့ၣ် မ့ၢ်ဖီၣ်တၢ်စုကဝဲၤဒ်န့ၣ် မ့ၢ်ဖီၣ်တၢ်စုကဝဲၤဒ် မ့ၢ်အဲၣ်ဒိးဒုးတၢ်ဒ်န့ၣ် အခီပညီဃီ ဟဲက့ၤလီၤ မၤသကိးတၢ်ဒီးပှၤ မၤတၢ်မုာ်တၢ်ခုၣ်ဒီးပှၤ ပဝဲကဒဲဒဲ အဝဲန့ၣ် KNU ဒီး အဝဲန့ၣ် မအလ မင်းအောင်လှိုင် န့ၣ် တထီဒါလိာ်သးလၢၤဘၣ်. KNU, KNLA, KNDO ဒီးမအလ အဝဲန့ၣ် စစ်ကောင်စီ န့ၣ် ပတဒုးလိာ်သးလၢၤဘၣ်. ဟဲက့ၤမၤတၢ်ဃူတၢ်ဖိး ဒုၣ်ဒါန့ၣ် သူဝဲဒၣ် အဝဲန့ၣ် တၢ်ကတိၤဒ်န့ၣ် အခီပညီတတဲဝဲဒၣ်လၢ နသူဝဲ KNU နသူဝဲ KNLA နသူဝဲ KNDO န့ၣ် ဟဲက့ၤပာ်လီၤတၢ်စုကဝဲၤလၢပအိၣ် မ့တမ့ၢ်ဘၣ်ကီ ဟဲက့ၤမၤသကိး အဝဲန့ၣ် ဟဲက့ၤပာ်လီၤတၢ်စုကဝဲၤလၢပအိၣ် ဒီးကဲထီၣ်က့ၤသုးမုၢ်ဒိၣ်တဖုဃီ ဒုၣ်ဒါဃီတသူဝဲဒ်န့ၣ်ဘၣ်. ဒုၣ်ဒါဃီသူဝဲဒၣ်လၢ ပကမၤသကိးတၢ်မုာ်တၢ်ခုၣ်, ဟဲက့ၤမၤသကိးတၢ်မုာ်တၢ်ခုၣ်ဒီးပှၤ, ဟဲက့ၤမၤသကိးတၢ်ဃူတၢ်ဖိးဒီးပှၤဒီး ပတ အခီပညီဃီန့ၣ် ပကအိၣ်မုာ်မုာ်ခုၣ်ခုၣ်ဝံၤဒီး ပကမၤသကိးဝဲဒၣ်မုၢ်ကျိၤဝဲၤကွာ် ပကမၤအီၤဘၣ်တၢ်မုာ်မုာ်ခုၣ်ခုၣ်လၢ တအိၣ်ဒီးတၢ်အ့ၣ်လိာ်ဝါလိာ်တၢ်ဒုးတၢ်ယၤဘၣ်န့ၣ်လီၤ. အန့ၣ်ဒီးအဝဲသ့ၣ် sign လီၤဝဲမ့ၢ်တၢ်တၢတခါ တုၤလၢန sign လီၤမ့ၢ်ဝံၤလံန့ၣ်ဒီး အခီပညီဃီန့ၣ်ဒီး မ့တမ့ၢ်လၢနဂဲၤဆၢထၢၣ်ထီဒါက့ၤအဝဲသ့ၣ်လၢနထုးထီၣ်လံာ်ထုးထီၣ်လဲၢ်ယိၤသ့ အဝဲအခီပညီဃီန့ၣ် ထုးထီၣ်လံာ်ရၤလီၤဒါက့ၤလၢအခီပညီဃီန့ၣ် ပယီၤသုးမီၤစိရိၤအတၢ်မၤအံၤန့ၣ် ပတူၢ်လိာ်တသ့ဘၣ်. ခဲခဲအံၤန့ၣ် ပကဂဲၤဆၢထၢၣ်ထီဒါက့ၤအီၤလီၤ. ဒီးထုးထီၣ်လံာ်ထုးထီၣ်လဲၤရၤလီၤဘၣ်န့ၣ်န့ၣ် ပသ့ၣ်ညါလၢပှၤသ့ၣ်တဖၣ်န့ၣ်န့ၣ် မၤဒၣ်တၢ် ပယီၤသုးမီၤစိရိၤအတၢ်မၤဒီး မ့ၢ်တၢ်တမံၤဃီလီၤန့ၣ်ဒီး အဝဲန့ၣ် ပခီလၢကဒိးန့ၢ်ပှၤခိၣ်ဂီၤန့ၣ် ပတၢ်မုၢ်လၢ်အိၣ်ဒံးဧါ တၢ်တၢတခါ, ဒီးတၢ်ခံခါတခါဃီန့ၣ်န့ၣ် န့ၢ်တၢ်လၤကပီၤလၢဒုၣ်ဒါအအိၣ်လံ. တၢ်ခံခါတခါ န့ၢ်တၢ်လၤကပီၤမနုၤလဲၣ်န့ၣ် န့ၢ်ဝဲဒၣ် သူရကျော်ထင်ဘွဲ့တခါ, ဘွဲ့တခါ တၢ်လၤကပီၤတခါန့ၣ် အမံၤလၢ သူရကျော်ထင်ဘွဲ့တခါ, ဒီးခံခါတခါဃီန့ၣ် သီရိပျံချင်ဘွဲ့. အခီပညီန့ၣ် တၢ်လၤကပီၤခံခါဝံၤအံၤန့ၣ်န့ၣ် အဝဲအခီပညီဒ်လဲၣ်န့ၣ်န့ၣ် ပှၤတနီၤနီၤနၢ်တပၢၢ်ဘၣ်. ပှၤတနီၤနီၤဃီန့ၣ် ဆိကမိၣ်ဝဲဒၣ်လၢဒီး အဝဲ KNU အတၢ်လဲၤကျဲတုၤဒၣ်လဲာ်လၢ ဒုၣ်ဒါဘၣ်ဟ့ၣ်အတၢ်လၤကပီၤညါ တၢ်ရဲၣ်တၢ်ကျဲၤဖးဂ့ၤညါသ့ ပှၤတနီၤနီၤက့ၤဆိကမိၣ်ဒုးက့ၤဒၣ်ဝဲလၢန့ၣ်တကပၤ. နာ်က့ဃီန့ၣ်န့ၣ် ပဒုၣ်ပဒါန့ၣ် KNU အဒုၣ်အဒါန့ၣ် မီၤစိရိၤ မၤအလး စစ်ကောင်စီ KNU အဒုၣ်အဒါ KNLA အဒုၣ်အဒါ KNDO အဒုၣ်အဒါ မ့ၢ်ဝဲဒၣ် မီၤစိရိၤ မင်းအောင်လှိုင် အဝဲန့ၣ် မၤအလး ဘၣ်မနုၤဃိလၢ ပဒုၣ်ပဒါန့ၣ် ဘၣ်မၤလၤကပီၤပှၤလဲၣ်န့ၣ်ဒီး အခီပညီခီန့ၣ်ကအံၤ ပှၤတဖုလၢအကဲဝဲဒၣ် မီၤစိရိၤအဒုၣ်အဒါန့ၣ်ဒီး တုၤမ့ၢ်ဒုၣ်ဒါဟ့ၣ်ဝဲဒၣ်တၢ်လၤကပီၤလၢအမ့ၢ်ဝဲဒၣ် အဝဲန့ၣ် သူရကျော်ထင်ဘွဲ့ ဒီးတခါဒီးခီန့ၣ် သီရိပျံချင်ဘွဲ့အံၤဒီး အခီပညီခီန့ၣ် တၢ်လၢဒုၣ်ဒါကဘၣ်မၤ, တၢ်ဒုးလၢဒုၣ်ဒါကဘၣ်ဒုး, တၢ်မၤသံမၤဝီလၢဒုၣ်ဒါကဘၣ်မၤသံမၤဝီ, ကဘၣ်မၤသံမၤဟါမၢ်န့ၣ် ဒုၣ်ဒါတဘၣ်မၤလၢအစုအခီၣ်ဒၣ်ဝဲလၢၤဘၣ်. ဒုၣ်ဒါက့ၤသူအီၤက့ၤပှၤသ့ၣ်တဖၣ်အံၤ, ဒုၣ်ဒါက့ၤသူအီၤက့ၤ အဝဲန့ၣ် KNU, ဒုၣ်ဒါက့ၤသူအီၤက့ၤ KNLA, ဒုၣ်ဒါက့ၤသူအီၤက့ၤ KNDO သ့ၣ်တဖၣ်အံၤန့ၣ်အဃိန့ၣ်ဒီး ပှၤသ့ၣ်တဖၣ်အံၤကြၢးဝဲဒၣ်ဒီးတၢ်လၤကပီၤလီၤ. အခီပညီခီန့ၣ် ပှၤသ့ၣ်တဖၣ်အံၤ အပှၤကလုာ်ဒၣ်လဲာ်န့ၣ် က့ၤမၤသံက့ၤန့ၣ်န့ၣ် ပသူအီၤသ့လီၤ. အခီပညီခီမ့ၢ်ဒၣ် တၢ်တမံၤဃီလၢ အဝဲန့ၣ် ဒီးမ့ၢ်ဒၣ်တၢ်တမံၤဃီဒီးပှၤလၢအခီပညီခီန့ၣ် ကွၢ်ဖဲပကမၢ ကွၢ်ဖဲပကနဲၣ်လီၤန့ၣ် မၤဝဲခဲလၢာ်အဃိဒီး ကြၢးဝဲဒၣ်ဒီးတၢ်လၤကပီၤအံၤန့ၣ်လီၤ. တၢ်လၤကပီၤလၢအမ့ၢ်ဝဲဒၣ် သူရကျော်ထင်ဘွဲ့ ဒီးတခါဒီးခီန့ၣ် သီရိပျံချင်ဘွဲ့န့ၣ်လီၤ. မ့ၢ်ယၤတမ့ၢ်ယၤန့ၣ် ပထံၣ်ဖျိဖျိဖျါဖျါလီၤ. အန့ၣ်ပှၤလဲၤခးဒုၣ်ဒါ ဟဲက့ၤကၠီၣ်ဒီးကျိဒီးဝး ဘၣ်တၢ်သ့ၣ်ညါအီၤ ပယီၤဟဲဒၢးဒီးက့ၤ ပယီၤမၤလီၤဒီးက့ၤဒီး KNU ခိၣ်နၢ် KNLA ခိၣ်နၢ် ဖီၣ်ဆှၢလီၤန့ၢ်က့ၤလၢဒုၣ်ဒါအအိၣ်န့ၣ်ဒီး ပှၤသ့ၣ်တဖၣ်လၢအလဲၤမၤသံတၢ်န့ၣ်ဒီး ဘၣ်တၢ်မၤသံက့ၤအီၤန့ၣ်လီၤ. အန့ၣ်ဒီး အဝဲန့ၣ် ပှၤသ့ၣ်တဖၣ်န့ၣ် ကြၢးဝဲဒၣ်တၢ်လၤကပီၤလီၤ. KNU KNLA လၢအခီပညီခီမၤထွဲဝဲဒၣ်ဒ်သိးဒီးပယီၤသုးမီၤစိရိၤအတၢ်နဲၣ်လီၤအတၢ်လိၣ်ဘၣ်န့ၣ်ဒီး ကြၢးဝဲဒၣ်ဒီးတၢ်လၤကပီၤန့ၣ်လီၤ. လၢတၢ်န့ၣ်အဃိဒီး ပယီၤသုးမီၤစိရိၤဟ့ၣ်ဝဲဒၣ်တၢ်လၤကပီၤလၢအမ့ၢ်ဝဲဒၣ် သူရကျော်ထင်ဘွဲ့ဒီး သီရိပျံချင်ဘွဲ့န့ၣ်လီၤ. မ့ၢ်ဧါတမ့ၢ်ဧါ ပက့ၤကွၢ်ကဒါက့ၤဒီး KNLA မၤသံက့ၤအပှၤကလုာ်ဧါန့ၣ် တၢ်ဒုးလၢဒုၣ်ဒါကဘၣ်ဒုး တၢ်ခးလၢဒုၣ်ဒါကဘၣ်ခးန့ၣ်န့ၣ် ခီဖျိလၢဒုၣ်ဒါက့ၤသူအီၤက့ၤဝဲဒၣ် ပှၤလၢအမၤသကိးတၢ်ဒီးဒုၣ်ဒါလၢအမ့ၢ်ဝဲဒၣ် KNU အခိၣ်အနၢ်သ့ၣ်တဖၣ် KNLA အခိၣ်အနၢ်သ့ၣ်တဖၣ်န့ၣ်ဒီး ပကွၢ်အဘီကတၢၢ်လၢသုးက့လွံၢ်တကပၤန့ၣ် KTLA န့ၣ်မ့ၢ်ကညီဖိ KNLA ဒီးမ့ၢ်ကညီဖိ KNDO ဒီးမ့ၢ်ကညီဖိ ပထံၣ်ဘၣ်အဘီကတၢၢ်ဒ်သိးဒီးအဝဲန့ၣ် ဆၣ်ကဆီသုးတြိၤအဝဲၤလီၢ်ခိၣ်သ့ၣ်န့ၣ် KNLA ထီၣ်ဒုး အဝဲန့ၣ် KTLA အသုးရ့ၣ်တၢ အသုးဒ့တၢ အဝဲန့ၣ်သုးခိၣ်ထူထူအိၣ်တၢ်လီၢ် မ့တမ့ၢ်ဘၣ်ကသုးခိၣ်ဆၣ်သ့ၣ်အိၣ်တၢ်လီၢ် KNLA ထီၣ်ဒုးကဒါက့ၤ ကညီဖိကဒဲဒဲမၤသံလိာ်သး လၢတၢ်န့ၣ်အဃိဒီး KNU အခိၣ်အနၢ်န့ၣ် ခီဖျိလၢမၤန့ၢ်ဝဲဒၣ် ပယီၤသုးမီၤစိရိၤအတၢ်မၤတဲာ်တဲာ်ဖျုးဖျုးအဃိန့ၣ်ဒီး ကြၢးဝဲဒၣ်ဒီးတၢ်လၤကပီၤန့ၣ်လီၤ. လၢတၢ်န့ၣ်အဃိဒီး န့ၢ်ဘၣ်တၢ်လၤကပီၤလၢအမ့ၢ်ဝဲဒၣ် သူရကျော်ထင်ဘွဲ့ ဒီးသီရိပျံချင်ဘွဲ့န့ၣ်လီၤ. လၢတၢ်န့ၣ်အဃိဒီး လၢ KNU ကဒိးန့ၢ်ပှၤခိၣ်ဂီၤန့ၣ်ဒီး ပမုၢ်လၢ်အီၤကသ့ဒံးဧါ, ပမုၢ်လၢ်အီၤသ့ဒံးဧါ, ပှၤလၢအအိၣ်ခိးဝဲဒၣ်လၢ KNU ကဒိးန့ၢ်တၢ်ဂီၤသ့ၣ်တဖၣ် ကဒိးန့ၢ်ဝဲဒၣ်ကီၢ်သူလ့ၤထံဖိကီၢ်ဖိခိၣ်ဂီၤသ့ၣ်တဖၣ်န့ၣ်ဒီး အဝဲအခီပညီ ပကဘၣ်အိၣ်ခိးဒံးဆံးယဲၢ်လၢာ် ဒီးပအိၣ်ခိးလၢကဒိးန့ၢ်ပှၤန့ၣ် သ့စ့ၢ်ကီးဧါန့ၣ် အဝဲန့ၣ် ယဟဲပာ်ဖျါထီၣ်က့ၤပှၤလၢအအိၣ်ခိးဒိတၢ်ဂီၤလၢ KNU ကဒိးန့ၢ်သ့ၣ်တဖၣ်, ဒီးတၢ်သၢကါတခါခီန့ၣ် အတၢ်ထူးတၢ်တီၤန့ၣ် အိၣ်ဝဲဒၣ်လၢဒုၣ်ဒါအိၣ်ဒီဒူၣ်ဒီထၢ KNU လၢအဝဲန့ၣ်အထံဖိကီၢ်ဖိတနီၤလၢမုၢ်လၢ်ဝဲဒၣ်လၢ KNU မ့ၢ်ဒိးန့ၢ်ပှၤကီၢ်သူလ့ၤထံဖိကီၢ်ဖိအ ID ခးအခိၣ်ဂီၤမး ပကဒိလီၤန့ၣ်ဒီး အဝဲန့ၣ် KNU ဃီန့ၣ် တၢ်ခံပတီၢ်န့ၣ် ယပာ်ဖျါဝံၤလံ. တၢ်သၢပတီၢ်တပတီၢ်လၢအမ့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်တခီန့ၣ်ဒီး ကအိၣ်ဝဲဒၣ်ဆံးဂီၢ်ဆံးအါလဲၣ်န့ၣ်ဒီး ပဝဲယသ့ၣ်ညါတနီၤန့ၣ် ယကဟဲပာ်ဖျါထီၣ် ပျးပှၤဒိကနၣ်တၢ်ဖိ. တၢ်သၢခါတခါန့ၣ် ဘၣ်ဃးဒီးတၢ်ထူးတၢ်တီၤ, တၢ်ထူးတၢ်တီၤခီန့ၣ်န့ၣ် တၢ်တၢတခါန့ၣ် ဘၣ်ဃးဒီး KK Park, KK Park န့ၣ် အဝဲသ့ၣ် KNU အခိၣ်အနၢ်စဲဝဲဒၣ်လၢပှ့ၤနံၣ်လဲၣ် လၢကမၤသကိးဝဲဒၣ်မုၢ်ကျိၤဝဲၤကွာ်ဝဲအံၤန့ၣ်, ဒီးအဂၤတခါခီန့ၣ် ရွှေကုက္ကို အဝဲန့ၣ်ဘၣ်ဃးဒီးတၢ်တၤကျိၣ်တၤစ့ တၢ်မုာ်ဖံးမုာ်ညၣ်အလီၢ်, ဘၣ်ဃးဒီး casino ဘၣ်ဃးဒီးတၢ် အဝဲန့ၣ် company လၢဘၣ်ဃးဒီးအဝဲန့ၣ် casino တၢ်တၤကျိၣ်တၤစ့အလီၢ်, တၢ်မူးတၢ်ဘှီးတၢ်ပယီၤတၢ်ဘါ တၢ်ဆါအီၣ်ပှၤကူပှၤကညီ လၢ အဝဲသ့ၣ်ဘျုးလီၤဝဲဒၣ်ကျိၣ်စ့မၤသကိးတၢ်ဒီး အဝဲန့ၣ် ပှၤလၢအတဖိးသဲစးဘၣ် လၢပသ့ၣ်ညါအီၤလၢ mafia အကရူၢ်ကရၢန့ၣ်ဒီး အတၢ်ဘၣ်ထွဲလိာ်သးတၢ်ထူးတၢ်တီၤအိၣ်ဝဲဒၣ်လၢဒုၣ်ဒါအကျါဝဲန့ၣ်န့ၣ် လၢဘၣ်ဃးဒီး ရွှေကုက္ကို ဝံၤဒီး အဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်ဂၢ်သဝံ လၢအမ့ၢ်ဝဲဒၣ် gas pipeline ဒီးအဂၤတခါခီန့ၣ်န့ၣ် ဘၣ်ထွဲဘၣ်ဃးလိာ်သးဒီး အဝဲန့ၣ် ပဒိၣ်တၢ်ဒိၣ်မူ အဝဲန့ၣ် KNU အပဒိၣ် နဲၣ်ရွဲၣ်ခိၣ်ကျၢၢ် ပဒိၣ်တၢ်ဒိၣ်မူန့ၣ် အိၣ်ဝဲဒၣ်ဒီး အဝဲန့ၣ် သိလ့ၣ် bus အ company ဆိကမိၣ်ထံထံ KNU အပဒိၣ်န့ၣ် တုၤလၢအိၣ်ဒီးအမုၢ်ကျိၤဝဲၤကွာ် အ bus အ company ဝဲအံၤန့ၣ်န့ၣ် လၢကမၤန့ၢ်ဝဲဒၣ်ကီၢ်သူလ့ၤအထံဖိကီၢ်ဖိအခိၣ်ဂီၤဒီးကသူၣ်ထီၣ်ဝဲဒၣ်ကထၢဖှိၣ်ဝးဖှိၣ်ဝဲဒၣ် ထံဖိကီၢ်ဖိအနီၣ်ဂံၢ်နီၣ်ဒွးဒီးကသူၣ်ထီၣ်ဝဲဒၣ်ကီၢ်သူလ့ၤန့ၣ်န့ၣ် bus အ company ဝဲခီန့ၣ်န့ၣ် တအိၣ်လၢကီၢ်သူလ့ၤအဟီၣ်ကဝီၤပူၤဘၣ်ဒီး ဘၣ်ထွဲလိာ်သးဒီးလၢအဝဲန့ၣ်ကီၢ်ပယီၤအပဒိၣ်တကပၤ အတၢ်ဘၣ်ထွဲလိာ်သးအဃိန့ၣ်န့ၣ် ပကမုၢ်လၢ်ဝဲဒၣ်လၢကီၢ် အဝဲန့ၣ် KNU အခိၣ်အနၢ်အံၤန့ၣ်န့ၣ် ကထၢဖှိၣ်ဝးဖှိၣ်အထံဖိကီၢ်ဖိဒီး ကသူၣ်ထီၣ်ဝဲဒၣ်ကီၢ်သူလ့ၤ ဒီးကဒိးန့ၢ်ဝဲဒၣ်ကီၢ်သူလ့ၤထံဖိကီၢ်ဖိအ ID ခးအခိၣ်ဂီၤန့ၣ် ပခီကွၢ်လၢ်ဒီးလၢအဝဲသ့ၣ်အိၣ်ကသ့ဒံးဧါ. ဒီးအဂၤတခါခီန့ၣ်န့ၣ် မိၢ်လီၤအ့ၣ်အလ့ company အဝဲန့ၣ်အိၣ်လၢဒုၣ်ဒါအကျါ ဒီးအဝဲတခါခီန့ၣ်န့ၣ် အဝဲန့ၣ် Tri Asia International Company ဒီးအဝဲတခါခီန့ၣ်န့ၣ် Lolin Company လၢအပူၤကွံာ်န့ၣ် ယဖးဖျါထီၣ်ဝံၤလံ. Company ခဲလၢာ်သ့ၣ်တဖၣ်အံၤန့ၣ် အိၣ်လၢဒုၣ်ဒါအကျါလီၤ. အဝဲန့ၣ် ခီပညီခီန့ၣ် မ့တမ့ၢ်တၢ်တမံၤဃီဒီးဒုၣ်ဒါဘၣ်န့ၣ်န့ၣ် company မုၢ်ကျိၤဝဲၤကွာ်တၢ်ဖံးလီၢ်တၢ်မၤလီၢ်သ့ၣ်တဖၣ်အံၤန့ၣ် အိၣ်လၢဒုၣ်ဒါအကျါတန့ၢ်ဘၣ်, လ့တက့ၤတသ့ဘၣ်, အိၣ်ဝဲတသ့ဘၣ်. နမ့ၢ်ထီဒါပယီၤသုးမီၤစိရိၤ, နမ့ၢ်ထီဒါဒ်သိးဒီးတၢ် အခီပညီ ဒ်သိးနတၢ်ဘျၢ KNU တၢ်ဘျၢ KNU တၢ်သိၣ်တၢ်သီအိၣ်ဝဲအသိးန့ၣ်န့ၣ် company သ့ၣ်တဖၣ်အံၤ လ့တက့ၤန့ၣ် အိၣ်ဝဲဒၣ်လၢအဝဲန့ၣ် ဒုၣ်ဒါအိၣ်တကပၤတသ့ဘၣ် လ့တက့ၤ. ခဲခဲအံၤန့ၣ် ခီဖျိလၢ company မုၢ်ကျိၤဝဲၤကွာ်တၢ်ဖံးလီၢ်တၢ်မၤလီၢ် KNU အတၢ်မၤလီၢ်လၢပှၤစှၤဂၤအတၢ်ဝဲအံၤန့ၣ်န့ၣ် အိၣ်လၢဒုၣ်ဒါအကျါသ့အဃိန့ၣ် ခီဖျိလၢမ့ၢ်တၢ်တမံၤဃီဒီးဒုၣ်ဒါအဃိန့ၣ်ဒီး ပှၤလၢအိၣ်ခိးကွၢ်လၢ်ဝဲဒၣ်လၢဒုၣ် အဝဲန့ၣ် KNU အခိၣ်အနၢ် မ့ၢ်ဒိးန့ၢ်ပှၤကီၢ်သူလ့ၤထံဖိကီၢ်ဖိအခိၣ်ဂီၤမး ပကဒိလီၤန့ၣ်ဒီး ယနာ်လၢပှၤလၢအဒိကနၣ်တၢ်သ့ ဒီးပဲာ်ထံနီၤဖးတၢ်သ့သ့ၣ်တဖၣ်ဒီး အခီပညီခီန့ၣ် ကနၣ်ဝဲဒၣ်ဒီး နာ်ဝဲကပုာ်တဒိၣ်တဆံး ကွၢ်ဝဲဒၣ်ကဖျါဘၣ်န့ၢ်အီၤ တသ့ဖဲအသ့န့ၣ်လီၤ. ဒီးအဂၤတခါခီန့ၣ်န့ၣ် ခဲခဲအံၤန့ၣ်န့ၣ် ဘၣ်ဃးဒီးလၢသုးက့လွံၢ်တကပၤန့ၣ် ဘၣ်ဃးဒီးလၢသုးက့လွံၢ်တကပၤန့ၣ်န့ၣ် အဝဲန့ၣ် KNU NCA လၢမၤသကိးဒီးဒုၣ်ဒါ အဝဲန့ၣ် KNLA လၢအအိၣ်လၢ KNU တၢ်တီခိၣ်ရိၣ်မဲအဖီလာ်, KNDO လၢအအိၣ်လၢ KNU အတၢ်တီခိၣ်ရိၣ်မဲအဖီလာ်န့ၣ် အဝဲသ့ၣ်န့ၣ် ခီဖျိလၢဘၣ်လီၤက့ၤအကမၣ်လၢတရီးအိၣ်အါအါဂီၢ်ဂီၢ်အဃိန့ၣ်န့ၣ် ခဲခဲအံၤန့ၣ် အဝဲသ့ၣ်ကွဲနုာ်လီၤဝဲဒၣ်တရီး ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ် တရီး mafia သ့ၣ်တဖၣ်န့ၣ် လၢဟဲနုာ်လီၤဒီး မၤဝဲဒၣ်မုၢ်ကျိၤဝဲၤကွာ်လၢတၢ်လီၢ်တဘျုးတီၤ, တၢ်လီၢ်လၢယသ့ၣ်ညါတနီၤဃီန့ၣ် တၢ်လီၢ်ဒ်အမ့ၢ်ဝဲဒၣ် အဝဲန့ၣ် KTLA အဝဲန့ၣ် သုးရ့ၣ်တၢ သုးဒ့တၢအဟီၣ်ကဝီၤလၢပသ့ၣ်ညါဘၣ်လၢအပူၤကွံာ်လၢသုးခိၣ်ထူထူ အဝဲန့ၣ်ဟူးဂဲၤဝဲန့ၣ်န့ၣ် တၢ်လီၢ်တၢတတီၤန့ၣ် ထီမၤဖၠိ, တၢ်လီၢ်ခံတီၤတတီၤန့ၣ် ထီမၤမီ, တၢ်လီၢ်သၢတီၤတတီၤန့ၣ် မ့ၢ်ထဲးခံ, တၢ်လီၢ်လွံၢ်တီၤတတီၤန့ၣ် လ့ကဘျၣ်, တၢ်လီၢ်ယဲၢ်တီၤတတီၤန့ၣ် ကမါပျီ, ဒီးတၢ်လီၢ်ဃုတီၤတတီၤန့ၣ် မ့ၢ်ဝဲဒၣ် အဝဲန့ၣ် ခ့မၣ်ဒီး မ့ၢ်ချယ်ရီ, တၢ်လၢခ့မၣ်ဒီး မ့ၢ်ချယ်ရီ ဟီန့ၣ်န့ၣ် အဝဲသ့ၣ်ဆီလီၤဝဲတၢ်ဖံးလီၤတၢ်မၤလီၤဝံၤလံ နာ်က့တနၢၤလီၤမၤဝဲဒံးဘၣ်, နာ်က့န့ၣ် ကနၢၤလီၤမၤဝဲလီၤ. နာ်က့တနၢၤလီၤဒံးဘၣ် ဒီးကနၢၤလီၤမၤဝဲ. မ့မ့ၢ်လၢလ့ကဘျၣ်ခီန့ၣ် တၢ်မၤအဝဲၤလီၢ်ခိၣ်သ့ၣ်န့ၣ် အိၣ်ဝဲဒၣ်ဖဲလ့ကဘျၣ်န့ၣ်, လၢတၢ်န့ၣ်အဃိဒီး လၢတၢ်န့ၣ်အဃိဒီး ပှၤလၢအအိၣ်ခိးကွၢ်လၢ်ဝဲဒၣ်, ပှၤလၢအအိၣ်ခိးကွၢ်လၢ်ဝဲဒၣ်လၢ KNU ကဒိးန့ၢ်အဝဲသ့ၣ်ထံဖိကီၢ်ဖိအခိၣ်ဂီၤ, KNU မ့ၢ်ဒိမး KNU မ့ၢ်ရၤလီၤမး KNU မ့ၢ်ဟူးဂဲၤမး ပကဒိလီၤန့ၣ်ဒီး တၢ်တဘၢဘၢအံၤဒီး ယနာ်လၢအဝဲန့ၣ်န့ၣ် ပှၤလၢအအိၣ်ခိးကွၢ်လၢ်လၢ KNU ကဒိးန့ၢ် ကီၢ်သူလ့ၤထံဖိကီၢ်ဖိအခိၣ်ဂီၤသ့ၣ်တဖၣ်ခီဒုဒီး ယနာ်လၢအမဲာ်ကကၠီၣ်ထီၣ်ဒီး အနၢ်ကဟဲအီၣ်ထီၣ်သးဒီး အတၢ်ဆိကမိၣ်ဆိကမးလၢအကပီၤတကပၤဒီး ကြၢးလၢနၢၤလီၤလၢအဝဲသ့ၣ် အဝဲန့ၣ် တၢ်ဆိကမိၣ်ပူၤ ခိၣ်နူာ်ပူၤ သူၣ်ကံၢ်သးလဲပူၤ တသ့ဖဲအသ့န့ၣ်လီၤ. လၢတၢ်န့ၣ်အဃိဒီး တၢ်လၢယအဲၣ်ဒိးတဲခီန့ၣ်န့ၣ် တၢ်ကီခါဒဲးလၢဖဲအံၤန့ၣ်န့ၣ် ဘၣ်ဃးဒီးတၢ်ပတုာ်တၢ်ခး ဒုၣ်ဒါသူဝဲဒၣ်တၢ်ကတိၤလၢပကမၤတၢ်ဃူတၢ်ဖိး, ပကမၤတၢ်မုာ်တၢ်ခုၣ်, ပကအိၣ်သကိးတပူၤဃီလၢတၢ်အ့ၣ်လိာ်ဝါလိာ်တအိၣ်ဘၣ်န့ၣ် အခီပညီပမ့ၢ်ထၢအီၤဖျိဖျိဖျါဖျါန့ၣ်မ့ၢ်ဝဲဒၣ် တၢ်ပာ်လီၤဝဲဒၣ်တၢ်စုကဝဲၤန့ၣ်လီၤ. KNU န့ၣ် အဝဲတူၢ်ဃာ်အသးဒီးပာ်လီၤဝဲဒၣ်တၢ်စုကဝဲၤဒီး စဲဝဲဒၣ်အမံၤလၢ ဘၣ်ဃးဒီးတၢ်ပတုာ်တၢ်ခးအလံာ်ဃံးဃာ်လၢပသ့ၣ်ညါအီၤလၢ NCA န့ၣ်လီၤ. လၢကဒိးန့ၢ်ပှၤထံဖိကီၢ်ဖိအခိၣ်ဂီၤန့ၣ် လ့ၤတက့ၤပမုၢ်လၢ်အီၤတသ့လၢၤဘၣ်. တၢ်လၢယအဲၣ်ဒိးပာ်ဖျါန့ၣ် ခံခါတခါဘၣ်ဃးဒီး အဝဲန့ၣ် တၢ်လၤကပီၤ န့ၢ်တၢ်လၤကပီၤလၢဒုၣ်ဒါအိၣ် ဘၣ်ဃးဒီးသုးရၢကၠီၣ်ထံးဘှဲ ဒီးသုးရ့ၣ်ပၠးဆံးဘှဲဝဲအံၤန့ၣ်န့ၣ် အခီပညီခီန့ၣ်န့ၣ် ပှၤသ့ၣ်တဖၣ်အံၤတုၤဒၣ်လဲာ်လၢအပှၤကလုာ်န့ၣ် မၤသံက့ၤဝဲဒၣ် တလီၤကီဝဲဘၣ်, မၤသံက့ၤဝဲ အခီပညီခီန့ၣ် ကွၢ်ဖဲပကမၢအီၤ ကွၢ်ဖဲပကနဲၣ်လီၤ ကွၢ်ဖဲပလိၣ်ဘၣ်န့ၣ် မၤဝဲအဃိဒီး ကြၢးဝဲဒၣ်ဒီးတၢ်လၤကပီၤန့ၣ်လီၤ. လၢတၢ်န့ၣ်အဃိဒီး ပမုၢ်လၢ်အီၤလၢ ကဒိးန့ၢ်ပှၤခိၣ်ဂီၤ ကီၢ်သူလ့ၤထံဖိကီၢ်ဖိအခိၣ်ဂီၤန့ၣ် ပမုၢ်လၢ်အီၤသ့ဒံးဧါန့ၣ်ဒီး အစုန့ၣ်ဟဲဖျါထီၣ်ဝဲဒၣ်ဖဲအံၤန့ၣ်လီၤ. ဒီးလၢအကတၢၢ်ခီန့ၣ်ဒီး အဝဲန့ၣ်အတၢ်ထိၣ်တၢ်တီသ့ၣ်တဖၣ်န့ၣ် ဒီဒူၣ်ဒီထၢဖဲအံၤန့ၣ် အဝဲန့ၣ် ရွှေကုက္ကို ဘၣ်ဃးဒီး casino ဘၣ်ဃးဒီး အဝဲန့ၣ် Chinatown ဘၣ်ဃးဒီး အဝဲန့ၣ် တၢ်တၤကျိၣ်တၤစ့အလီၢ် တၢ်မၤဆါပှၤကူပှၤကညီ တၢ်တၤကျိၣ်တၤစ့ တၢ်အီမိၢ်အီပှၤအလီၢ် တၢ်ပျီတၢ်ဘၣ်အလီၢ်လၢ ကိးသးလၢအဖုၣ် လၢကိးလၢဝဲကျိာ်လၢ casino ဝဲအံၤန့ၣ်န့ၣ် အိၣ်ဝဲဒၣ်လၢဒုၣ်ဒါအိၣ်ခဲလၢာ်ခဲဆ့န့ၣ်န့ၣ် ပမုၢ်လၢ်အီၤဒၣ်လၢ KNU အအိၣ်လၢကဒိးန့ၢ်ပှၤထံဖိကီၢ်ဖိအခိၣ်ဂီၤန့ၣ် အစုကဖျါထီၣ်ဝဲဒၣ်ဖဲအံၤန့ၣ်လီၤ. ဒီး KNU အပဒိၣ် အိၣ်ဒီးအ bus company ဒီးတၢ်ဖံးလီၤတၢ်မၤလီၤတဘျုးတီၤလၢအဆီလီၤပာ်လီၤဝဲဝဲအံၤန့ၣ်န့ၣ် အဝဲန့ၣ် လၢကဒိးန့ၢ်ဝဲဒၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤန့ၣ်န့ၣ် တၢ်ခဲလၢာ်ခဲဆ့န့ၣ်ဒီး တၢ်လၢအလီၤဘၢ လၢအအိၣ်လၢချီၣ်ဖီလာ်မ့ၢ်ဂ့ၤ, လၢအအိၣ်လၢသ့ၣ်လၣ်အူဖီလာ်မ့ၢ်ဂ့ၤ, ဒီးလၢအအိၣ်လၢဟီၣ်ခိၣ်လာ်မ့ၢ်ဂ့ၤန့ၣ်ဒီး ယဟဲခွဲးဖျါဒီး ထဲအံၤဒုးယနာ်လၢပှၤလၢအမ့ၢ် အဝဲန့ၣ် အခီပညီခီန့ၣ် မ့ၢ်ဂဲၤဆၢထၢၣ်လၢတၢ်မ့ၢ်တၢ်တီဒီးအိၣ်လၢတၢ်မ့ၢ်တၢ်တီတခီပၤခီဒီး ယနာ်လၢ နာ်ဝဲဒၣ်ကပုာ်ဖဲအကြၢးန့ၣ်လီၤ. ဒီးလၢအကတၢၢ်ခီန့ၣ်န့ၣ် လၢအကတၢၢ်တခါခီန့ၣ်န့ၣ် မ့မ့ၢ်ယၤခီန့ၣ်န့ၣ် မ့မ့ၢ်ယၤန့ၣ် ဒ်သိးယကနၣ်အီၤ KNU န့ၣ်န့ၣ် KNU ကဘၣ်မၤဝဲဒ်အံၤ, မ့မ့ၢ်ယၤန့ၣ် အဒိန့ၣ်ခဲခဲအံၤန့ၣ် အဝဲန့ၣ်ပှၤဖီၣ်တၢ်စုကဝဲၤလၢကညီဖိအကျါန့ၣ်အိၣ်ဝဲဒၣ်တဘျုးဖု, ပကဂံၢ်ဒီးကိးဖုဒဲးလီၤ. ပကစးထီၣ်ဂံၢ်ဒီးလၢ KNU န့ၣ် ဟဲက့ၤလီၤတဖုဘၣ်တဖု တဖုဘၣ်တဖု, ပှၤတၢတဖုန့ၣ် KNU လၢအမ့ၢ်ဝဲဒၣ် အဝဲန့ၣ်မိၢ်ပၢ် လၢအမ့ၢ်ဝဲဒၣ် အဝဲန့ၣ်ကရၢမိၢ်ပှၢ်ဝဲအံၤန့ၣ်န့ၣ် ဒ်သိးဒီး အဝဲန့ၣ် ပနာ်အီၤကသ့လၢကဒိးန့ၢ်ပှၤခိၣ်ဂီၤလီၤန့ၣ်ဒီး ကဒိးန့ၢ်ပှၤခိၣ်ဂီၤန့ၣ်ဒီး ကဘၣ်မၤမနုၤလဲၣ်န့ၣ်ဒီး မ့မ့ၢ်ယၤန့ၣ် ယအဲၣ်ဒိးပာ်ဖျါဒ်အံၤ, စးထီၣ်လၢ KNU ဝံၤန့ၣ် KNDO ဝံၤန့ၣ် KNLA ဝံၤဒီးလီၤလၢအဝဲန့ၣ် လၢအဝဲသ့ၣ်တဲဝဲဒၣ်လၢအထီၣ်ဆှံသ့ၣ်တဖၣ်န့ၣ် ဒ်သိးဒီး BGF ဒ်သိး DKBA ဒ်သိး PC ဒ်သိးအဝဲန့ၣ် KTLA ဒ်သိးပဘၣ်ဂံၢ်ဘၣ်ဘါဒီးပနာ်ကသ့လၢကဒိးန့ၢ်ပှၤခိၣ်ဂီၤ KNU ကဒိးန့ၢ်ပှၤခိၣ်ဂီၤလီၤန့ၣ် ယအဲၣ်ဒိးပာ်ဖျါဒ် ပှၤသ့ၣ်တဖၣ်လၢယကိးဒီးအမံၤကိးဖုဒဲးဝဲန့ၣ်န့ၣ် KNU န့ၣ် ကဘၣ်မၤဝဲဒ်အံၤ, ကဘၣ်ထုးထီၣ်ရၤလီၤလံာ်, ကဘၣ်ဆှၢဝဲဒၣ်လၢ အဝဲန့ၣ်ပှၤလၢအဖီၣ်ဒီးစုကဝဲၤလၢအလီၤက့ၤလီၤဖးသ့ၣ်တဖၣ်န့ၣ် တဖုဘၣ်တဖုအအိၣ်လၢအခီပညီခီန့ၣ် ပကအိၣ်ဖှိၣ်လီၤ. ပကပာ်ဖှိၣ်ထီၣ်က့ၤသး, ပကမၤဝဲဒၣ်အဝဲန့ၣ် ကညီအတၢ်မၤ ဒီးပကမၤဝဲဒၣ် ကီၢ်သူလ့ၤအတၢ်မၤ လၢတၢ်ကသူၣ်ထီၣ်က့ၤထံသူၣ်ထီၣ်က့ၤကီၢ်န့ၣ် ကဘၣ်ထုးထီၣ်လံာ်ဆှၢဝဲဒၣ်လၢ DKBA အအိၣ်, ဆှၢဝဲလၢ BGF အအိၣ်, အဝဲအခီပညီလံာ်ကွဲမုာ်မး, ဝံၤဒီးအဝဲန့ၣ်ဆှၢဝဲလၢ PC အအိၣ်, ဆှၢဝဲလၢအဝဲန့ၣ် KNDO အအိၣ်, ဆှၢဝဲလၢ KNLA အအိၣ်, ဆှၢဝဲလၢ KTLA အအိၣ်, မုၢ်နံၤမုၢ်သီဝဲန့ၣ်န့ၣ် ပကအိၣ်ဖှိၣ်လီၤ. ခီဖျိလၢခဲခဲအံၤန့ၣ် ပနာ်အီၤန့ၢ်လိာ်သးတသ့ဘၣ်အဃိန့ၣ်န့ၣ် ပကအိၣ်ဖှိၣ်လၢ Zoom လီၤ. အိၣ်ဖှိၣ်တၢ်တဘျီကွဲ, ကွၢ်ယၤမတၤတဟဲထီၣ်တၢ်အိၣ်ဖှိၣ်ဘၣ်လဲၣ်. ကဲ, ပှၤတဟဲထီၣ်တၢ်အိၣ်ဖှိၣ်ဘၣ် မၤနီၣ်ဃာ်, မၤဒီးတဘျီဒီးကွဲကဒီးတၢ်အိၣ်ဖှိၣ်ကဒီး ထုးဒီးလံာ်ရၤလီၤ မုၢ်နံၤမုၢ်သီဝဲန့ၣ် ပကအိၣ်ဖှိၣ်လီၤဒီး ကွဲကဒီးတၢ်အိၣ်ဖှိၣ်, တုၤလၢပှၤကိးဖုဒဲးမ့ၢ်ထီၣ်တၢ်အိၣ်ဖှိၣ်န့ၣ်ဒီး တဲသကိးတၢ်ဂ့ၢ်တၢ်ကျိၤလၢအခီပညီခီန့ၣ် ပကသူၣ်ထီၣ်ကီၢ်သူလ့ၤလီၤန့ၣ်ဒီး ပှၤတဖုလၢ်လၢ်လၢအမ့ၢ်တနၢၤအနၢ်ပူၤဘၣ်ဒီး မ့ၢ်တကနၣ်ဃုာ်ဝဲဘၣ်ဒီး အဝဲန့ၣ်မ့ၢ်တဒိကနၣ်ဝဲဘၣ်ဒီး မ့ၢ်တအဲၣ်ဒိးပာ်ဃုာ်လၢ တၢ်ကသူၣ်ထီၣ်ကီၢ်သူလ့ၤဘၣ်န့ၣ်ဒီး ပသ့ၣ်ညါလၢပှၤဝဲန့ၣ်န့ၣ် အမၤသကိးတၢ်ဒီးဒုၣ်ဒါ တအဲၣ်ဒိးသူၣ်ထီၣ်ကီၢ်သူလ့ၤလၢၤဘၣ်န့ၣ် ပပာ်ပနီၣ်အီၤသ့ KNU မ့ၢ်မၤဝဲဒ်န့ၣ်ဒီး အိၣ်ဖှိၣ်သကိးဝံၤလံ တဲသကိးဝံၤလံ အဝဲန့ၣ် ပှၤဖီၣ်တၢ်စုကဝဲၤကိးဖုဒဲးလၢကညီဖိအကျါန့ၣ် အဝဲန့ၣ် သူၣ်လီၤပလီၢ်သးလီၤပလီၢ်လံန့ၣ်ဒီး ထုးထီၣ်ရၤလီၤလံာ်ပြးလၢ မုၢ်နံၤမုၢ်သီဝဲန့ၣ်န့ၣ် ပကဆီဘၣ်ကျဲၤဘၣ်ထီၣ်က့ၤတၢ် နဲနဟံးနဲမူဒါဝဲန့ၣ် နဘၣ်ကဲလီၤလးဒီးမူဒါဒီးတၢ်ဖံးတၢ်မၤဝဲန့ၣ် ဆီလီၤဘၣ်လီၤက့ၤ ကဲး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  မ့ၢ်ဝံၤန့ၣ်ဒီး ထုးထီၣ်ရၤလီၤလံာ်တဘ့ၣ်ပြးလဲၣ်ဝဲန့ၣ်ဝံၤန့ၣ်ဒီး အခီပညီကဘၣ်ဃးဒီးတၢ်ဒိဝဲဒၣ်ကီၢ်သူလ့ၤထံဖိကီၢ်ဖိအ ID card န့ၣ် ပအိၣ်ခိးကွၢ်လၢ်ဘၣ်တဘၣ်န့ၣ် ပအိၣ်ခိးကွၢ်လၢ်တၢ်လၢအအိၣ်ကသ့လၢကဒိန့ၢ်ပှၤန့ၣ် မ့တမ့ၢ်ကန့ၣ်ဘၣ်ဒီး လ့ၤတက့ၢ်လ့ၤတက့ၢ်န့ၣ် အဝဲန့ၣ် နာ်အီၤတသ့ဘၣ်လ့ၤတက့ၢ်လၢ ပှၤလၢအိၣ်ခိး ဒိခိၣ်ဂီၤလၢကီၢ်သူလ့ၤ အဝဲန့ၣ် KNU အခိၣ်အနၢ်ကဒိန့ၢ် အဝဲသ့ၣ်အခိၣ်ဂီၤထံဖိကီၢ်ဖိအခိၣ်ဂီၤသ့ၣ်တဖၣ်န့ၣ် အိၣ်ခိးလၢာ်ဂီၤတၢ်ဆၢကတီၢ်လီၤ. ပီၣ်လဲၣ်ထံမ့ၢ်လီၤသ့ခဲလၢာ်ဘၣ်ဆၣ်နာ်က့ဒီး အဝဲန့ၣ် KNU ဒိန့ၢ်နၤခိၣ်ဂီၤကဲထီၣ်တသ့ဘၣ်. အဝဲန့ၣ် လုၢ်မ့ၢ်အုၣ်သံမ့ၢ်လီၤကမူၣ် ခဲလၢာ်ခဲဆ့နာ်က့န့ၣ် အဝဲန့ၣ် နမုၢ်လၢ်တၢ်လၢ KNU အိၣ်လၢကဒိန့ၢ်နၤခိၣ်ဂီၤဒီး နမုၢ်လၢ်တသ့ဘၣ်. နအိၣ်ခိးတုၤလၢပလီအဆူၣ်မ့ၢ်ထီၣ် ပလီအဆူၣ်ထီၣ်လၢာ်လံနာ်က့န့ၣ် KNU ကဒိန့ၢ်နၤထံဖိကီၢ်ဖိအခိၣ်ဂီၤအ ID card န့ၣ် ကဲထီၣ်အသးတသ့ဘၣ်လ့ၤတက့ၢ်. မ့မ့ၢ်ဒ်သိးယတၢ်ပာ်ဖျါလၢ မ့ၢ်ကီးတၢ်အိၣ်ဖှိၣ်မ့ၢ်ဝံၤဒီး ပှၤကိးဖုဒဲးမ့ၢ်သူၣ်လီၤပလီၢ်သးလီၤပလီၢ်ဝံၤအလီၢ်ခံမ့ၢ်ထုးဒီးရၤလီၤလဲၣ်န့ၣ်ဒီး ယနီၢ်ကစၢ်ဒၣ်ယဲန့ၣ်ဘၣ်သ့ၣ်သ့ၣ် ယအိၣ်ခိးကွၢ်လၢ်တၢ်လၢ KNU အအိၣ်ကသ့, မ့မ့ၢ်ဒၣ်ခဲခဲအံၤခီဒီး လ့ၤတက့ၢ်ဒီး အဝဲန့ၣ်အခီပညီ လၢယကနၣ်န့ၣ်လၢ KNU ကဒိန့ၢ်ပှၤထံဖိကီၢ်ဖိအခိၣ်ဂီၤ ကီၢ်သူလ့ၤထံဖိကီၢ်ဖိအ ID card ဒီးလ့ၤတက့ၢ်. အဝဲန့ၣ် ယတၢ်မုၢ်လၢ်တအိၣ်ဘၣ်. အန့ၣ်န့ၣ် လၢတကတီၢ်ညါအံၤန့ၣ်န့ၣ် ယသးအိၣ်ဟဲပာ်ဖျါထီၣ်က့ၤဝဲဒၣ်ဘၣ်ဃးဒီး ပှၤလၢအိၣ်ခိးဝဲဒၣ်လၢ KNU အခိၣ်အနၢ် မ့ၢ်ဒိန့ၢ်ပှၤ အဝဲန့ၣ် ကီၢ်သူလ့ၤထံဖိကီၢ်ဖိအခိၣ်ဂီၤမး ပကဒိလီၤသ့ၣ်တဖၣ်န့ၣ်ဒီး တကတီၢ်ညါအံၤဒီး ယဟဲခွဲးဖျါဒီး ယဟဲပာ်ဖျါဒီး ယဟဲရၤလီၤလၢကလံၤကျါ ဒ်သိးထံဖိကီၢ်ဖိ ကနၢ်ဟူဘၣ်ဝဲအဂီၢ် လၢတၢ်န့ၣ်အဃိဒီး လၢလီၢ်ခံကတၢၢ်ခီန့ၣ် ဒီးသန့ၤထီၣ်က့ၤအသးလၢပှၤဒိကနၣ်တၢ်ဖိသ့ၣ်တဖၣ်န့ၣ် အခီပညီ မုၢ်လၢ်တၢ်လၢ KNU အအိၣ်သ့ဧါတသ့ဧါခီန့ၣ်ဒီး ဒီးသန့ၤထီၣ်က့ၤသးလၢပှၤလၢအဒိကနၣ်တၢ်လၢကလံၤကျါသ့ၣ်တဖၣ်န့ၣ်လီၤ. ယတၢ်တဲတခါအံၤဒီး လဲၤဝဲဒၣ် 29 မံးနံးလံ, ဘၣ်နီတမံၤဘၣ်, ယဃ့ဝံသးစူၤလၢပှၤဒိကနၣ်တၢ်ဖိကိးဂၤဒဲး ကကနၣ်ဘၣ်တုၤလၢအကတၢၢ်န့ၣ် မ့ၢ်ယတၢ်ဃ့ကညးန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါ လၢအတၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒီးယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.